လၢအဂ့ၤကိးဒံကိးနီၢ်ဂၤဒဲး, တချုးပလဲၤဒံးဆူပတၢ်ဖံးလိမၤဒိးဒံးဘၣ်န့ၣ်နီၤ, ပဆၢဂ့ၤဆၢဝါဘၣ်လိာ်ပသးလၢ Pha Karen Channel, ပှၤလၢအဟဲကွၢ်စၢၤ ဟဲဘျုးစၢၤ ဟဲ subscribe စၢၤ Pha Karen Channel ကိးဒံကိးနီၢ်ဂၤဒဲးန့ၣ်နီၤ, မ်ယွၤမဲာ်ကျဲၤသးဒီးသု, မ်ယွၤတၢ်ဆိၣ်ဂ့ၤဆိၣ်ဝါကျီလူလီၤရၤဘၣ်လၢသုက့သုလိၤကိးဒံကိးနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. မ်ခရံာ်အိၣ်ဖျဲၣ်ဒီးနံၣ်အသီခဲ စိာ်န့ၢ်သုလၢတၢ်အီၣ်ကုၢ်အီပှဲၤကိးဒံကိးနီၢ်ဂၤဒဲးန့ၣ်တက့ၢ်. ဒီးပမုၢ်လၢ်စ့ၢ်ကီးလၢ ပှၤလၢအတဆီၣ်န့ၢ်ဒံးယၤ subscribe သ့ၣ်တဖၣ်, ကဆီၣ်န့ၢ်ယၤ subscribe ပာ်ဒ်သိးဟ့ၣ်ယၤ ခရံာ်အိၣ်ဖျဲၣ်အတၢ်ဟ့ၣ် ဟ့ၣ်ဂံၢ်ဟ့ၣ်ဘါလီၤပသးန့ၣ်တက့ၢ်. ဒီးတနံၤညါအံၤန့ၣ် ပကမၤလိဝဲဒၣ်ဘၣ်ဃးဝဲဒၣ်ဒီး dentist office မဲကသံၣ်သရၣ်အရူ, တၢ်လၢပကကိးဝဲဒၣ် appointment ဘၣ်ဃးဝဲဒၣ်ဒီး မဲဆါမဲအတၢ်ဂ့ၢ်ကီန့ၣ် ပဘၣ်ကိးဝဲဒၣ်လၢ dentist office မဲကသံၣ်သရၣ်အရူနီၤ. ဒီးအဝဲပှၤမၤတၢ်လၢရူန့ၣ် ကမၤန့ၢ်ပှၤ appointment ဒီးပလဲၤထံၣ်လိာ်ဒၣ်မဲကသံၣ်သရၣ် အဃိန့ၣ်ဒီး ပကမၤလိအဝဲသ့ၣ်တဲတၢ်ဂ့ၢ်ဘၣ်ဃးဒီးမနုၤ ဒီးပကမၤလိဘၣ်ဃးမနုၤ ခဲအံၤဒီး ပကလဲၤကနၣ်သကိးတက့ၢ်နီၤ. တၢ်ဘျုး. Dentist's office. မဲကသံၣ်သရၣ်အရူ, ဒီးတၢ်လၢမဲကသံၣ်သရၣ်အရူန့ၣ် ကလၤဝါကိးဝဲလၢ dentist office ဒီးပှၤကညီကိးလၢ မဲကသံၣ်သရၣ်အရူနီၤ. Thank you for calling Happy Smile. How may I help you? တၢ်ဘျုးလၢနကိးသးဖှံနံၤကမှံလီၤ. ယကဘၣ်မၤစၢၤနၤဒ်လဲၣ်. ဒီးတၢ်လၢသးဖှံနံၤကမှံ Happy Smile န့ၣ် အကဲဝဲဒၣ်ကသံၣ်သရၣ် တၢ်ဖံးတၢ်မၤတၢ်ကရၢကရိအမံၤတခါနီၤ. ဒီးပှၤတနီၤနီၤန့ၣ် လၢအကဲဝဲဒၣ်မဲကသံၣ်သရၣ်န့ၣ် အလဲၤမၤဘၣ်တၢ်လၢ Happy Smile အိၣ်စ့ၢ်ကီးနီၤ. အဃိန့ၣ်ဒီးပဘၣ်နၢ်ပၢၢ်စ့ၢ်ကီး Happy Smile န့ၣ် အကဲဝဲဒၣ်မ့ၢ်ဒၣ်ရူတၢ်ကရၢကရိ တၢ်ဖံးတၢ်မၤအမံၤတခါလီၤနီၤ. Hello, I have a very bad toothache. Hello, ယမဲဆါနးနးကျ့ကျ့ဒိၣ်မးလီၤ. န့ၣ် ကလၤဝါတဲဝဲဒၣ် Hello, I have a very bad toothache. တၢ်လၢ very bad toothache န့ၣ် အကဲဝဲဒၣ်ဒ်သိး မဲဆါဒိၣ်မး ဆါနးနးကျ့ကျ့ ကန့ၣ်အပူၤနီၤ. Oh, I'm so sorry to hear that. Let me check our appointments for today. အိၣ်, သးတမုာ်လၢနၢ်ဟူတၢ်ဝဲန့ၣ်အဃိလီၤ. ပျဲပကဆဲးကွၢ်တၢ်သ့ၣ်တၢ်ဆၢကတီၢ်လၢတနံၤညါအံၤအဂီၢ်တက့ၢ်. ကိၤလၤဝါဒုးတဲဝဲဒ်အံၤ, Oh, I'm sorry to hear that. Let me check our appointment for today. ဒီးတၢ်လၢ check appointment for today ဒီး ခီပညီဒ်သိးလၢကဲဝဲဒၣ် ပကဆဲးကွၢ် ဒီးပကမၤဝဲဒၣ် appointment တနံၤညါအံၤနီၤ ကန့ၣ်အပူၤနီၤ. Thank you. I'd like to come in as soon as possible. တၢ်ဘျုးလီၤ. ဒ်အသ့အသိးန့ၣ် ယဘၣ်သးလဲၤဖဲအဆိအံၤလီၤ. တၢ်အံၤန့ၣ် ကလၤဝါဒုးန့ၣ် တဲဝဲဒၣ် Thank you. I'd like to come in as soon as possible. ဒီးတၢ်လၢ as soon as possible န့ၣ် ခီပညီတသ့ဖဲသ့တဆိဖဲအဆိ ဒ်အသ့အသိးန့ၣ် ဘၣ်သးလဲၤဖဲအဆိကန့ၣ်အပူၤလီၤနီၤ. Or you could say, Thank you, it's urgent. မ့တမ့ၢ် နတဲအီၤသ့လၢ တၢ်ဘျုးလီၤ. တၢ်ဝဲအံၤ နးဒိၣ်မးလိၤဆိဝဲလီၤ. ဒီးလၢကလၤဝါန့ၣ် တဲဝဲဒၣ် Or you could say, Thank you, it's urgent. ဒီးအဝဲကလၤဝါန့ၣ် နတဲအီၤသ့ကျဲတဘိခံဘိစ့ၢ်ကီးနီၤ. လၢအမဲာ်ညါမုၢ်ကီၢ်တဖျၢၣ်န့ၣ် အတဲဝဲဒၣ် Thank you, I'd like to come in as soon as possible. ဒီးကျဲဒ်န့ၣ်တဘိ, ဒီးမ့တမ့ၢ်ဟီန့ၣ် နတဲစ့ၢ်ကီးလၢကျဲလၢတၢ်တဘိအံၤနီၤ. Thank you, it's urgent. နတဲအီၤသ့ခံခါလဲၣ်လီၤ, ကွၢ်လၢနအဲၣ်ဒိးတဲတခါခါလီၤနီၤ, ကန့ၣ်အပူၤနီၤ. I understand. I can fit you in later today. Is 4:30 all right? ယနၢ်ပၢၢ်လီၤ. ယမၤန့ၢ်နၤလၢတနံၤအံၤ ဟါလီၤခီသ့လီၤ. ဖဲ 4 နၣ်ရံၣ်တခီအဆၢကတီၢ် ဂ့ၤကစီဒီဧါ. တၢ်အံၤန့ၣ် အဲၣ်ဒိးတဲဝဲဒၣ်တခီန့ၣ် ယမၤန့ၢ်နၤ appointment ဒ်သိးလၢနထံၣ်လိာ်ကသံၣ်သရၣ် အဆၢကတီၢ်ဖဲဟါလီၤခီန့ၣ်သ့လီၤ. ဖဲ4နၣ်ရံၣ်တခီဆၢကတီၢ်န့ၣ်မ့ၢ် နဟဲချုးအဂ့ၤကစီဒီဧါ ကန့ၣ်အပိၣ်နီၤ. ဒီးလၢကီၢ်လၤဝါတခီန့ၣ်တဲဝဲဒၣ် I understand I can fit you in later today. Is 4:30 alright? တၢ်လၢ later today န့ၣ် အကဲဝဲဒၣ် လၢဟါလီၤခီတကပၤနီၤ. ဒီးကီၢ်လၤဝါတဲတၢ်န့ၣ် ကဲဝဲဒၣ် တဲဝဲဒၣ်လၢ early today န့ၣ် ကဲဒၣ်ဒ်သိးလၢဂီၤခီတကပၤ တၢ်လၢကီၢ်လၤဝါတဲတၢ်န့ၣ်ဘၣ်နၢ်ပၢၢ်. Or you might hear schedule you instead of fit you in. မ့တမ့ၢ် နကနၢ်ဟူဘၣ်လၢ မၤန့ၢ်နၤတၢ်ပာ်ပနီၣ်တၢ်ဆၢကတီၢ်အလီၢ် အိၣ်ဝဲလၢ မၤဘၣ်ဂီၤန့ၢ်နၤတၢ်ဆၢကတီၢ်အလီၢ်လီၤ. ဒီးတၢ်လၢအဝဲ schedule you န့ၣ် အကဲဒၣ် schedule you န့ၣ် ကဲဒၣ်ဒ်သိးလၢ အဝဲမၤပာ်ပနီၣ်န့ၢ်တၢ်ဆၢကတီၢ်အလီၢ် ဒ်သိးလၢနကလဲၤထံၣ်လိာ်ကသံၣ်သရၣ်, ဒီးမ့ၢ်ဘၣ်ဃးလၢ fit you in န့ၣ် ကဲဒၣ်မၤဘၣ်ဂီၤန့ၢ်တၢ်ဆၢကတီၢ်အလီၢ်စ့ၢ်လီၤ. ဘၣ်ဃးလၢတၢ်လဲၤထံၣ်လိာ်ကသံၣ်သရၣ်အဂီၢ်တခါစ့ၢ်ကီးလီၤ. အဃိန့ၣ်ဒီးတၢ်ကတိၤခံဖျၢၣ်အံၤန့ၣ် လီၤသဃဲၤလိာ်အသးလီၤ. ဒီးကီၢ်လၤဝါန့ၣ် တဲဝဲဒၣ် or you might hear schedule you instead of fit you in. ဒီးပှၤကညီန့ၣ်တဲဒၣ် မ့တမ့ၢ် နကနၢ်ဟူဘၣ်လၢ မၤန့ၢ်နၤ တၢ်ပာ်ပနီၣ်တၢ်ဆၢကတီၢ်အလီၢ် အိၣ်ဝဲလၢ မၤဘၣ်ဂီၤန့ၢ်နၤတၢ်ဆၢကတီၢ်အလီၢ်လီၤ. I understand. I can schedule you later today. Is 4:30 all right? ယနၢ်ပၢၢ်လီၤ. ယပာ်ပနီၣ်န့ၢ်နၤတၢ်ဆၢကတီၢ်လၢဟါလီၤခီတကပၤသ့လီၤ. ဟါလီၤခီ4နၣ်ရံၣ်န့ၣ် ဘၣ်ဂီၤကစီဒီဧါ. ဒီးတၢ်လၢကဲဝဲဒၣ် ပာ်ပနီၣ်န့ၢ်နၤတၢ်ဆၢကတီၢ်လၢဟါလီၤခီ4နၣ်ရံၣ်ဒီး ခီပညီမၤန့ၢ်ဝဲတၢ်သ့ၣ်ဆၢဖးကတီၢ်ဒ်သိးလၢကထံၣ်လိာ်ကသံၣ်သရၣ်လၢဟါလီၤခီ4နၣ်ရံၣ်, ဒီး အဝဲဒၣ်ဟါလီၤခီ4နၣ်ရံၣ်န့ၣ် မ့ၢ်ကဲဝဲဒၣ်မ့ၢ် နချုးဧါ ဘၣ်ဂီၤကစီဒီစ့ၢ်ဧါ ကန့ၣ်အပူၤနီၤ. ဒီးတၢ်အံၤန့ၣ် လၢကီၢ်လၤဝါကျိာ်ဒုးတဲဝဲဒၣ် I understand. I can schedule you later today. Is 4:30 all right? ဒီးတၢ်လၢ later today န့ၣ် ကဲဒၣ်ဘၣ်ဃးလၢဟါလီၤခီတကပၤနီၤ. မ့မ့ၢ်လၢ early today န့ၣ် ကဲဒၣ်လၢဂီၤခီတကပၤ တၢ်လၢကီၢ်လၤဝါတဲဒၣ်ယန့ၣ်န့ၣ် ကဘၣ်နၢ်ပၢၢ်စ့ၢ်ကီးနီၤ. Thank you so much. တၢ်ဘျုးဒိၣ်မးလီၤ. My pleasure, sir. May I have your last name, please? ယသးမုာ်လၢမၤစၢၤဘၣ်နၤလီၤ သရၣ်. နတဲပျးလီၤန့ၢ်ယၤနမံၤအကတၢၢ်တဖျၢၣ်သ့ဧါ, ဝံသးစူၤ. ဒီးတၢ်အံၤန့ၣ် ဒ်သိးလၢ My pleasure, sir န့ၣ် ခီပညီမ့ၢ်ဝဲဒၣ် ယသးမုာ်လၢမၤစၢၤဘၣ်နၤလီၤ. ဒီး May I have your last name, please? ဒီးကဲဝဲဒၣ် နတဲပျးလီၤန့ၢ်ယၤနမံၤအကတၢၢ်တဖျၢၣ်သ့ဧါ. Or you might hear family name instead of last name. မ့တမ့ၢ် နကနၢ်ဟူဘၣ် ဟံၣ်ဖိဃီဖိအမံၤ အိၣ်ဝဲလၢ မံၤကတၢၢ်တဖျၢၣ်န့ၣ်အလီၢ်လီၤ. တၢ်လၢအဝဲ ဒ်သိးလၢထံဂၤကီၢ်ဂၤကီၢ် USA န့ၣ် အကဲဝဲ ဟံၣ်ဖိဃီဖိအမံၤန့ၣ် အကဲစ့ၢ်ကီးမံၤအကတၢၢ်နီၤ. တဘျီတခီၣ်န့ၣ် ပှၤသံကွၢ်ဒၣ်လၢ family name, တဘျီတခီၣ်ဒီးပှၤတဲနၤလၢ last name. အဃိန့ၣ်ဒီးပဘၣ်နၢ်ပၢၢ်တၢ်လၢ family name ဒီး အကဲဝဲဟံၣ်ဖိဃီဖိအမံၤ, ဒ်သိးလၢအဝဲဒၣ် ပှၤခိၣ်ပှၤနၢ်ပှၤဒိၣ်ပှၤပှၢ်သ့ၣ်တဖၣ်န့ၣ် အမံၤ အဟံၣ်ဖိဃီဖိအမံၤအကတၢၢ်န့ၣ် ဒ်သိးလိာ်သးခဲလၢာ်လီၤ ကိးဂၤဒဲးလီၤ. အဒိဒ်သိးလၢ Donald Trump န့ၣ် အဖိကျါန့ၣ် အမံၤအကၠီၣ်ခံကတၢၢ်အိၣ်လၢ Trump လဲၣ်လဲၣ်လီၤ. အမါအမံၤကတၢၢ်အိၣ်လၢ Trump လီၤ. Donald Trump ဒီးအဖိ အမါအမံၤဒီး အမါဒီးမံၤဝဲ Melania Trump, ဒီးအဖိမံၤဒီး Eric Trump, Ivanka Trump, Barron Trump, Tiffany Trump, အဝဲဒၣ်အကတၢၢ်န့ၣ် အမံၤအဖိကျါန့ၣ် အမံၤအိၣ်လၢ Trump လဲၣ်လဲၣ်လီၤ. အဃိန့ၣ်ဒီး family name ဒီး last name န့ၣ် အခီပညီဒ်သိးလိာ်သးလီၤနီၤ. အဃိန့ၣ်ဒီးပကဖးဒ်ကီၢ်လၤဝါကွဲးဝဲအသိးတဝီနီၤ. Or you might hear family name instead of last name. My pleasure, sir. May I have your family name, please? ယသးမုာ်လၢမၤစၢၤဘၣ်နၤလီၤ သရၣ်. နတဲပျးလီၤန့ၢ်ယၤ နပှၤဟံၣ်ဖိဃီဖိအမံၤသ့ဧါ, ဝံသးစူၤ. ဒီးကိၤလၤဝါဟီန့ၣ် ကွဲးဝဲဒၣ်ဒ်အံၤနီၤ, My pleasure, sir. May I have your family name, please? Yes, it's Duval. မ့ၢ်ယပှၤဟံၣ်ဖိဃီဖိအမံၤမ့ၢ် Duval လီၤ. ဒီးအဝဲကိၤလၤဝါန့ၣ် နဘၣ်ကွၢ်လၢတၢ်သံကွၢ်စံးဆၢဖီခိၣ်နီၤ, ပှၤသံကွၢ်နၤမကၢၢ်န့ၣ် တဲဝဲဒၣ် May I have your family name, please? ဒီးနစံးဆၢလၢ It's Duval ဒီးအခီပညီ ပှၤသံကွၢ်နၤလၢ နတဲပျးလီၤန့ၢ်ယၤ နပှၤဟံၣ်ဖိဃီဖိအမံၤသ့ဧါ ဝံသးစူၤ, ဒီးနတဲပျးလၢ It's Duval ဒီးကဲဝဲဒၣ်လၢ ယပှၤဟံၣ်ဖိဃီဖိအမံၤမ့ၢ် Duval လီၤ. ဒီးတၢ်လၢ RTH တဖျၢၣ်န့ၣ် အိၣ်ဝဲဒၣ်လၢ နပှၤဟံၣ်ဖိဃီဖိ အမံၤတခါန့ၣ်အလီၢ်နီၤ, It's Duval ဒီးကဲဒၣ် ယပှၤဟံၣ်ဖိဃီဖိအမံၤမ့ၢ် Duval လီၤနီၤ. Okay, Mr. Duval. The dentist will see you at 4:30 today. ဂ့ၤလံ, သရၣ် Duval, မဲကသံၣ်သရၣ်ကထံၣ်လိာ်နၤဖဲတနံၤအံၤ 4 နၣ်ရံၣ်တခီလီၤ. ဒီးကိၤလၤဝါန့ၣ်တဲဝဲဒၣ် Okay, Mr. Duval. The dentist will see you at 4:30 today. Okay, I'll be there at 4:30. Thank you. ဂ့ၤလံ, ယကလဲၤဖဲန့ၣ်ဖဲ 4 နၣ်ရံၣ်တခီလီၤ. တၢ်ဘျုး. ဒီးလၢကိၤလၤဝါန့ၣ်တဲဝဲဒၣ် Okay, I'll be there at 4:30. Thank you. Or you could say, Okay, I'll be there. Thank you again. မ့တမ့ၢ် နတဲအီၤသ့လၢ ဂ့ၤလံ, ယကလဲၤဖဲန့ၣ်, တၢ်ဘျုးကဒီးအသီတဘျီလီၤ. ဒီးကိၤလၤဝါဒုးတဲဝဲဒၣ် Or you could say, Okay, I'll be there. Thank you again. You're welcome. Goodbye, Mr. Duval. တၢ်တူၢ်လိာ်မုာ်နၤလီၤ. Goodbye, သရၣ် Duval. ဒီးတၢ်လၢ goodbye န့ၣ် အဲၣ်ဒိးစံးတၢ်န့ၣ် တၢ်ဆၢဂ့ၤလိာ်သးလၢတၢ်တဲသကိးတၢ် တၢ်ဆိကတီၢ်, တၢ်တဲ တၢ်ဆၢဂ့ၤလိာ်သးလၢခံ ယါန့ၣ်အပူၤလီၤနီၤ. ဒီးတၢ်အံၤန့ၣ် ကိၤလၤဝါတဲဝဲဒၣ် You're welcome. Goodbye, Mr. Duval.